ဒီပုၢ်ဝဲၢ်လၢအဒိကနၣ်ဝဲဒၣ် Story လၢ The Karen Post YouTube channel ဒီး Facebook page သ့ၣ်တဖၣ်, ခဲအံၤန့ၣ် ယကတဲပၠးဝဲဒၣ်သု Greek mythology နီၤ, တၢ်စံၣ်ဃဲၤလၢအမ့ၢ်ဝဲဒၣ်ပှၤဟ့လ့ၣ်ဖိအတၢ်စံၣ်ဃဲၤတဝဲနီၤ. ဒီးတၢ်စံၣ်ဃဲၤတခါဝဲအံၤန့ၣ် မ့ၢ်တၢ်စံၣ်ဃဲၤလၢမံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်လီၤ. ဘၣ်တၢ်မၤလိဝဲဒၣ်လၢကၠိဒိၣ်ကၠိထီသ့ၣ်ဒီး လၢဖၠါစိမိၤသ့ၣ်ဒီး ဘၣ်တၢ်ဒိတၢ်ဂီၤမူလၢအဂ့ၢ်အကျိၤ ဘၣ်တၢ်ကွဲးဝဲဒၣ်အဂ့ၢ်အကျိၤနီၤ. ဒီးမ့မ့ၢ်ဝဲဒၣ် တၢ်လၢအကဲထီၣ်ဝဲဒၣ်လၢအပူၤကွံာ်အနံၣ်လၢအကထိလၢလၢပျၢၤလၢပျၢၤလံသ့ၣ်တဖၣ်ဒၣ်လဲာ်န့ၣ်နီၤ, မ့ၢ်ဝဲဒၣ်တၢ်ဂ့ၢ်လၢအလီၤထူးန့ၣ်သးဒိၣ်နီၤ. မ့ၢ်အဃိသတးန့ၣ်နီၤ ယကတဲပၠးဝဲဒၣ်သု ဘၣ်သ့ၣ်သ့ၣ်သုကနၢ်ဟူဘၣ်လံ, ဘၣ်ဆၣ်ဒီးပှၤတဲ story တဂၤတဂၤတဒ်သိးဘၣ်အသိးန့ၣ်နီၤ, ယနာ်ဝဲဒၣ်လၢသုဒိကနၣ်ဝဲဒၣ်ဒီးသုမံဘၣ်သးကမုာ်ဝဲဒၣ်န့ၣ်လီၤ. ကဲ နမ့ၢ်ကွၢ်ဝဲဒၣ် The Karen Post YouTube channel ဒီး Facebook page အဆိကတၢၢ်တဘျီန့ၣ် subscribe လီၤလၢ The Karen Post YouTube channel ဒီး follow ဝဲဒၣ် Facebook page န့ၣ်တက့ၢ်နီၤ. ဒီးသုကနၢ်ဟူဘူးဘၣ်ဝဲဒၣ်နီၤ, ပှၤလၢအမံၤမ့ၢ်ဒၣ် Medusa တဝဲန့ၣ်လီၤ. Medusa အဂ့ၢ်ဝဲအံၤန့ၣ်နီၤ, သုကကွၢ်ဘူးဝဲဘၣ်ဝဲဒၣ်လၢတၢ်ဂီၤမူဒၣ်လဲာ်နီၤ. တၢ်လၢ Medusa န့ၣ်နီၤ အမ့ၢ်ဝဲဒၣ်နီၤ တၢ်မုၢ်ဃၢ်မုာ်နီၤ, အခိၣ်သၣ်ဃံဒီတဖျၢၣ်တဝဲ အခိၣ်ဆူၣ်ဆဲန့ၣ်နီၤ ကဲထီၣ်ဝဲဒၣ်လၢဂုၢ်လၢအအၢအသီတဝဲနီၤ. ဒီးတၢ်စံးဝဲဒၣ်အမိၢ်ပှၢ်တဝဲန့ၣ် လီၤဂာ်လၢ Kraken နီၤ, လီၤဂာ်ဒၣ်ဒ်သိးလၢဂုၢ်ဖးဒိၣ်တဝဲဒ်န့ၣ် ဒ်သိးပှၤယိၤဒ်န့ၣ်ဒၣ်ဝဲနီၤ. ဒီးအမဲာ်ချံတဝဲန့ၣ်နီၤ အမ့ၢ်ကွၢ်ဘၣ်နၤထံဃီန့ၣ်နီၤ နကဲထီၣ်ဝဲဒၣ်လၢလၢၢ်လီၤနီၤ. နကနၢ်ဟူဘူးဘၣ်ဝဲဒၣ်တၢ်မုၢ်ဃၢ်မုာ်ဝဲအဂ့ၢ်နီၤ. ဒီးအဝဲအဂ့ၢ်အကျိၤတဝဲန့ၣ်နီၤ ဘၣ်တၢ်တဲဝဲဒၣ်အီၤဒီး ဘၣ်တၢ်ပာ်ဝဲဒၣ်အီၤလၢအမ့ၢ်ဒၣ်ပိာ်မုၣ်တဂၤလၢနီၤ အလီၤပျံၤလီၤဖုး ပိာ်မုၣ်တဂၤလၢနီၤ အလၢအၢလၢဃၢ် ပိာ်မုၣ်တဂၤလၢအမ့ၢ်ဝဲဒၣ်တၢ်မုၢ်ဃၢ်မုာ်ဒ်န့ၣ်နီၤ. ဘၣ်ဆၣ်ဒီး Medusa အတၢ်အိၣ်မူဝဲအံၤန့ၣ်နီၤ လီၤသးကညီၤဝဲဒၣ်ဒိၣ်နီၢ်မးနီၤ. ဘၣ်မနုၤဃိလၢအဝဲကဲထီၣ်ဝဲဒၣ်တၢ်မုၢ်ဃၢ်မုာ်ဒ်လဲၣ်န့ၣ်နီၤ သုကနၢ်ဟူဘၣ်ဝဲဒၣ်နီၤ. Medusa ဝဲန့ၣ်နီၤ အဝဲအိၣ်ဖျဲၣ်ထီၣ်ဝဲဒၣ်လၢနီၤ ကီၢ်လၢ ဟ့လ့ၣ်ကီၢ်နီၤ Greek နီၤ ပှၤ Greek သ့ၣ်တဖၣ်ထံကီၢ်လၢ မုၢ်မဆါတနံၤပကိးဝဲဒၣ်လၢ Greece နီၤ. ဒီးအိၣ်ဖျဲၣ်ထီၣ်ဝဲဒၣ်လၢကီၢ်တဖျၢၣ်ဒၣ်ဝဲနီၤ. ဒီးအဝဲအဒီပုၢ်ဝဲၢ်တဝဲန့ၣ် ဘၣ်တၢ်သ့ၣ်ညါဝဲဒၣ်လၢ Gorgon sister နီၤ ဒ်သိးအဟံၣ်ဖိဃီဖိအမံၤဒ်န့ၣ်မ့ၢ်နီၤ. ဒီးအဒီပုၢ်ဝဲၢ်အိၣ်ဝဲဒၣ်ပိာ်မုၣ်သၢဂၤမ့ၢ်နီၤ အဒီပုၢ်ဝဲၢ်ပာ်ဃုာ်ဒီးအကစၢ်မ့ၢ်နီၤ သၢဂၤဒၣ်ဝဲ. ဒီးတၢ်စံးဝဲဒၣ်နီၤ မ့မ့ၢ်ဝဲဒၣ်အဒီပုၢ်ဝဲၢ်မုၣ်အဝဲခံဂၤန့ၣ်နီၤ ဒိၣ်တၢ်န့ၣ်နီၤ လီၤဂာ်ဝဲဒၣ်ဒ်သိးလၢ တၢ်မုၢ်ဃၢ်မုာ်ဒ်န့ၣ်တဝဲနီၤ တလီၤဂာ်ဝဲဒၣ်ဒ်သိးပှၤခူပှၤကညီဘၣ်နီၤ. ဒီးအမ့ၢ်ဝဲဒၣ် immortal နီၤ immortal စံးတၢ်န့ၣ် အကဲဝဲဒၣ်ဒ်သိးလၢ ယွၤတကုၢ်ပှၤကညီတကုၢ်မ့ၢ်နီၤ. ဒီးတၢ်မၤသးဝဲန့ၣ် ကဘၣ်မ့ၢ်ဝဲဒၣ် နမ့ၢ်ကွၢ်လၢအဝဲန့ၣ် ခရံာ်ဖိလံာ်စီဆှံတၢ်ကွဲးန့ၣ် ကဘၣ်မ့ၢ်ဝဲဒၣ်ဖဲလၢဒ်သိး တၢ်စံးဝဲဒၣ်လၢ ယွၤဖိခွါသ့ၣ်တဖၣ်န့ၣ်နီၤ ကွၢ်ဝဲဒၣ်နီၤ ပှၤဟီၣ်ခိၣ်ဖိနီၤ ဖိမုၣ်သ့ၣ်တဖၣ်ဂ့ၤဒီးန့ၣ်နီၤ မံဃုာ်ဝဲဒၣ်ဒီးအဖိလၢအဟဲလီၤစၢၤန့ၣ် ကဲဒၣ်ဒ်သိး ယွၤတကုၢ်ဒီး အဝဲန့ၣ် ပှၤကညီတကုၢ်မ့ၢ်နီၤ. အခီပညီစံးတၢ်န့ၣ် ကမ့ၢ်ဒၣ်ကလူကၢ်န့ၣ်မ့ၢ်နီၤ. ဒီးတၢ်လၢကလူန့ၣ် အတလီၤဂာ်ဒ်သိးပှၤကညီဘၣ်နီၤ. နမ့ၢ်ကွၢ်ဝဲဒၣ်လၢပှၤ ပျးဝဲဒၣ်ခရံာ်အိၣ်ဖျဲၣ်နီၤ ကလူကၤဘြံလါနီၤ နဆိကမိၣ်လီၤဂာ်ပှၤကညီလီၤ. နာ်က့တၢ်လၢကလူန့ၣ် အတလီၤဂာ်ဒၣ်ပှၤကညီဘၣ်နီၤ. ကစၢ်ယွၤတ့လီၤဝဲဒၣ်ပှၤကညီနီၤ human ဟီၣ်ခိၣ်ဖိတခါလီၤလၢအလီၤဂာ်ဒီးအက့ၢ်အဂီၤလီၤ. တတဲဝဲဒၣ်အတ့လီၤဒၣ်ကလူလၢအက့ၢ်အဂီၤဘၣ်နီၤ. အဃိသတးန့ၣ် ကလူတဝဲန့ၣ် အက့ၢ်အဂီၤလီၤဆီနီၤ ဘၣ်သ့ၣ်န့ၣ်လီၤပျံၤသ့ၣ် ပတဲဒၣ်တဘၣ်ဘၣ်နီၤ. ဘၣ်မနုၤဃိလဲၣ် ဝဲပတထံၣ်ဘူးဘၣ်မ့ၢ်ဧါနီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ Medusa အဒီပုၢ်ဝဲၢ်မုၣ်အဝဲခံဂၤန့ၣ်နီၤ ကဲဒၣ်ဒ်သိးကလူတကုာ်ဒီးဟီၣ်ခိၣ်ဖိတကုာ်ကၢ်န့ၣ်နီၤ. ဘျီန့ၣ်နီၤ အဒိၣ်တၢ်တဝဲန့ၣ် လၢအၢလၢဃးဖျါလီၤပျံၤလီၤဖုးဝဲဒၣ်နီၤ. ဘၣ်ဆၣ်ဒီး Medusa တဝဲန့ၣ် အဝဲမ့ၢ်ဝဲဒၣ်ပှၤတဂၤလၢ အကဲဒၣ်ဟီၣ်ခိၣ်ဖိစ့စ့လီၤနီၤ, အကဲဝဲဒၣ် mortal နီၤ, ပှၤလၢအသံသ့လီၤမ့ၢ်နီၤ, အကဲဒၣ်ဟီၣ်ခိၣ်ဖိစ့စ့လီၤ. ဘျီတၢ်စံးဝဲဒၣ်အဒိၣ်တၢ်ဂ့ၤညါနီၤ, အခိၣ်ဆူၣ်တဝဲန့ၣ် အကဲဝဲဒၣ်လၢထူအလွဲၢ်နီၤ, ဒီးအခိၣ်ဆူၣ်ဖးထီနီၤ, ဟဲလီၤဝဲဒၣ်ဒ်ကၢ်ညါနီၤ. ဘျီန့ၣ်အညၣ်တဝဲန့ၣ်နီၤ ဝါဘျီအဘိကပၤတဝဲန့ၣ် ဂီၤဆှုၣ်ဝဲဒၣ်နီၤ, ဒီးအမဲာ်ချံတဝဲန့ၣ်နီၤ blue လါဒီး blue စဲးစဲးကၢ်န့ၣ်တဝဲဒီး အဘိတဝဲန့ၣ်နီၤ လီၤဝဲဒၣ်နီၤ ဒ်သိးအဘိဂ့ၤလီၤဂာ်ဒ်သိးလၢမဲနီၤ, စံးတၢ်န့ၣ်နီၤ ကၢ်ဘ့လဲကၢ်န့ၣ်အသိးနီၤ, Medusa န့ၣ် ဒိၣ်တၢ်ဂ့ၤမးနီၤ. ဘျီလၢအဝဲလိၣ်ဘိထီၣ်သီလံၤလံၤန့ၣ်နီၤ ဒ်သိးအိၣ်ဝဲဒၣ်မုၣ်ကနီၤဖိထီၣ်သီန့ၣ် အတၢ်ဃံတၢ်လၤတဝဲန့ၣ် အိၣ်ဖျါထီၣ်ဝဲဒၣ်နီၤ. ဒီးအဝဲအသကိးအိၣ်ဝဲဒၣ်တဂၤလၢအမံၤမ့ၢ်ဒၣ် Ascaron တဝဲနီၤ. ဘျီအသကိးခွါတဂၤန့ၣ်နီၤ အိၣ်ဘူးဝဲဒၣ်ဒီး Medusa ယံာ်အီၤန့ၣ် ကွၢ်ဝဲဒၣ် Medusa ဂ့ၤညါနီၤ. ဒီးအဲၣ်ဘၣ်ဝဲဒၣ် ဘၣ်ဆၣ်ဒီးအဝဲပာ်ခူသူၣ်ဝဲဒၣ်အတၢ်အဲၣ်လီၤနီၤ. အိၣ်ခိးဝဲဒၣ်လၢမုၢ်တနံၤလၢအမ့ၢ်န့ၢ်ဘၣ်တၢ်ခွဲးတၢ်ယာ်န့ၣ် အဝဲကတဲဖျါထီၣ်ဝဲဒၣ်အတၢ်အဲၣ်လၢမဒူစၢ်တဝဲနီၤ. ဒီးမဒူစၢ်တဝဲန့ၣ် အသ့ၣ်ညါဝဲဒၣ်လၢ အသကိးခွါဝဲအံၤန့ၣ်နီၤ အသးအိၣ်အီၤဒီးအဲၣ်ဘၣ်အီၤလီၤ. ဘၣ်ဆၣ်ဒီး မဒူစၢ်န့ၣ်နီၤ အဝဲအဲၣ်ဒိးကဲထီၣ်ဝဲဒၣ်ပိာ်မုၣ်စီဆှံတဂၤနီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ ဟ့လ့ၣ်တဝဲန့ၣ် အကစၢ်ယွၤအိၣ် 12 ဂၤနီၤ god သ့ၣ်တဖၣ်နီၤ. ဒီးအကဲဝဲဒၣ်ဒ်သိး ပီၣ်လဲၣ်အကစၢ်နီၤ အကဲဝဲဒၣ် တၢ်ကူၣ်ဘၣ်ကူၣ်သ့အကစၢ်နီၤ တၢ်မုၢ်တၢ်ဘိအကစၢ်နီၤ ဒ်သိးကစၢ်ယွၤ မုၢ်ကစၢ်ယွၤ လါကစၢ်ယွၤ အိၣ်ဝဲဒၣ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးလၢကစၢ်ယွၤ 12 ဂၤအကျါန့ၣ်နီၤ အသံနၤလၢအမ့ၢ်ဝဲဒၣ်ကစၢ်မုၣ်တဂၤန့ၣ်နီၤ အဝဲမ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့အကစၢ်မုၣ်တဝဲနီၤ wisdom ဒၣ်ဝဲနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ပှၤဟ့လ့ၣ်ဖိသ့ၣ်တဖၣ်န့ၣ် ဘါထီၣ်ဝဲဒၣ်နီၤ ကစၢ်မုၣ်ကစၢ်ခွါသ့ၣ်တဖၣ်အံၤဒ်န့ၣ်နီၤ. ဒီးကစၢ်မုၣ်ကစၢ်ခွါသ့ၣ်တဖၣ်န့ၣ် အိၣ်ဝဲဒၣ်ဒီးအ temple နီၤ အတၢ်လုၢ်လီၢ်တဝဲဒီး အတၢ်လုၢ်လီၢ်န့ၣ်နီၤ အိၣ်ဝဲဒၣ်လၢ မုၣ်ကနီၤစီဆှံသ့ၣ်တဖၣ်လၢအလီၤဂာ်ဝဲဒၣ်ဒ်သိး ပှၤလုၢ်တၢ်ဒိၣ်မုၣ်စီဆှံဒ်န့ၣ်ဒၣ်ဝဲနီၤ လၢကဘၣ်မၤဝဲဒၣ် တၢ်လုၢ်လီၢ်တၢ်မၤဒီးကဘၣ်မၤန့ၢ်ဝဲဒၣ် ကစၢ်မုၣ်ဝဲအံၤတၢ်မၤတဝဲန့ၣ်လီၤနီၤ. ဒီးတၢ်စံးဝဲဒၣ်နီၤ မဒူစၢ်တဝဲန့ၣ် အဝဲပာ်လီၤဝဲဒၣ်သးလၢနီၤ အမ့ၢ်ဒိၣ်ထူၣ်ခိၣ်ပှဲၤန့ၣ် အဝဲကကဲထီၣ်ဝဲဒၣ် မုၣ်ကနီၤစီဆှံတဂၤလၢ အသံနၤအတၢ်လုၢ်လီၢ်စီဆှံဒၣ်ဝဲနီၤ. အဃိသတးန့ၣ် အဝဲကကဲထီၣ်ဘၣ်ဝဲဒၣ် မုၣ်ကနီၤစီဆှံတဂၤလၢအမၤတၢ်လၢတၢ်လုၢ်လီၢ်န့ၣ် အဝဲန့ၣ် အဝဲအနီၢ်ကစၢ်ဒၣ်ဝဲန့ၣ် ကဘၣ်စီဆှံဝဲဒၣ်နီၤ. အတဘၣ်မံဃုာ်ဘူးဝဲဒၣ်ပိာ်ခွါနီတဂၤနီတဘျီ အဘၣ်ကဲဝဲဒၣ် virgin မုၣ်ကနီၤစီဆှံဒၣ်ဝဲနီၤ. တကးဒံးဘၣ်န့ၣ်နီၤ အသကဲးပဝးသ့ၣ်တဖၣ်န့ၣ်နီၤ ကဘၣ်ဂ့ၤဒၣ်ခဲလၢာ်နီၤ. ဒီးတၢ်က train ဝဲဒၣ်အီၤနီၤ. ဒီးလၢတၢ်လုၢ်လီၢ်န့ၣ် အဝဲသ့ၣ်ဘၣ်မၤဝဲဒၣ်တၢ်န့ၣ်နီၤ အိၣ်ဝဲဒၣ်အါမးနီၤ. တၢ်လုၢ်လီၢ်တဝဲန့ၣ်နီၤ မ့ၣ်အူတဝဲန့ၣ် တဘၣ်လီၤပံာ်နီတဘျီဘၣ်နီၤ. ဒီးအဝဲန့ၣ် ပှၤလၢအကဲဝဲဒၣ်ဒ်သိး မုၣ်ကနီၤစီဆှံသ့ၣ်တဖၣ်န့ၣ်နီၤ ကဘၣ်မၤဝဲဒၣ်တၢ်လုၢ်လီၢ်အမူဒါ ကဘၣ်သးဝံၣ်စံးထီၣ်ပတြၢၤဝဲဒၣ် ကစၢ်မုၣ်အသံနၤဒၣ်ဝဲ မုၢ်ဆါဆဲးလၢမုၢ်နၤနီၤ. ဒီးကဘၣ်ဘူၣ်ထီၣ်ဘါထီၣ်ဝဲဒၣ် ဒီးကဘၣ်နဲၣ်ဝဲဒၣ်ကျဲလၢပှၤလၢအဟဲဘူၣ်ထီၣ်ဘါထီၣ်သ့ၣ်တဖၣ်ဒ်န့ၣ်မ့ၢ်နီၤ. အဃိသတးန့ၣ် မဒူစၢ်တဝဲန့ၣ် တဲပၠးဝဲဒၣ်သကိးခွါနီၤ လၢအဝဲအဲၣ်ဒိးကဲထီၣ်ဝဲဒၣ်မုၣ်ကနီၤစီဆှံတဂၤနီၤ princess မ့ၢ်နီၤ. အဃိသတးန့ၣ်နီၤ အဝဲဃ့ဝံသးစူၤဝဲဒၣ်အသကိးခွါတဂၤနီၤ တဲဒၣ်လၢနီၤ ယသ့ၣ်ညါနတၢ်အဲၣ် ဘၣ်ဆၣ်ဒီးယတူၢ်လိာ်တသ့ဘၣ်နီၤ ခီဖျိလၢယအဲၣ်ဒိးအိၣ်မူကဲထီၣ်ဝဲဒၣ် မုၣ်ကနီၤစီဆှံတဂၤလၢကမၤတၢ်လၢအသံနၤကစၢ်မုၣ်အဂီၢ်ဒၣ်ဝဲနီၤ. ဒီးအဝဲပာ်လုၢ်ပာ်ပှ့ၤဝဲဒၣ်အသံနၤကစၢ်မုၣ်နီၤ ကွၢ်ထီၣ်ဝဲဒၣ်နီၤ ဒီးအဲၣ်ဒိးကဲထီၣ်ဝဲဒၣ်အသံနၤကစၢ်မုၣ်နီၤ အ princess နီၤ အမုၣ်ကနီၤစီဆှံလၢကမၤတၢ်လၢတၢ်လုၢ်လီၢ် ကဟ့ၣ်လီၤဝဲဒၣ်အသးသမူနီၤ လၢတၢ်မၤဝဲန့ၣ်အဂီၢ်လီၤနီၤ. ဒီးတုၤမ့ၢ်လၢမဒူစၢ်တဝဲန့ၣ် ဒိၣ်တုာ်ခိၣ်ပှဲၤဒီးဒ်အဝဲတိာ်ပာ်အသိးလီၤနီၤ အဝဲလဲၤဝဲဒၣ်လၢ အသံနၤ အတၢ်လုၢ်လီၢ်တဝဲနီၤ ဒီးကဲထီၣ်ဝဲဒၣ်အသံနၤ အဝဲန့ၣ် အမုၣ်ကနီၤစီဆှံတဂၤလၢအမၤတၢ်လၢတၢ်လုၢ်လီၢ်ဖဲန့ၣ်ဒီး မုၣ်ကနီၤစီဆှံအဂၤလၢအမၤတၢ်အိၣ်လီၤ ဒီးမုၣ်ကနီၤစီဆှံသ့ၣ်တဖၣ်န့ၣ် ဘၣ်တၢ် train ဝဲဒၣ်အီၤနီၤ အဝဲသ့ၣ်အတၢ်မၤန့ၣ် တမ့ၢ်တၢ်ဘီၣ်တၢ်ညီဘၣ်နီၤ တၢ်လၢကဘၣ်မၤပိာ်ထွဲတၢ်ဘျၢသ့ၣ်တဖၣ်မ့ၢ်ဂ့ၤနီၤ ဒီးတၢ်လၢဘၣ်မၤဝဲမုၢ်ဆါဆဲးလၢမုၢ်နၤန့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤနီၤ. ဒီးတၢ်စံးဝဲဒၣ် မဒူစၢ်တဝဲန့ၣ်နီၤ ဒိၣ်တၢ်ဂ့ၤညါနီၤ ဒိၣ်တၢ်ဂ့ၤ တၢ်စံးဝဲဒၣ်လၢဟီၣ်ခိၣ်ချၢန့ၣ်ယါနီၤ ပှၤလၢအဂ့ၤထဲသိးအီၤတအိၣ်နီတဂၤဘၣ်. ဒီးတုၤဒၣ်လဲာ်လၢကစၢ်မုၣ်သ့ၣ်တဖၣ်နီၤ ပှၤလၢအကဲကလူသ့ၣ်တဖၣ်နီၤ ဒ်သိး ယတအဲၣ်ဒိးကိးအဝဲသ့ၣ်လၢယွၤဘၣ်နီၤ ဘၣ်မနုၤအဃိလဲၣ် အဝဲသ့ၣ်တကဲလၢယတၢ်ထံၣ်မ့ၢ်နီၤ အဝဲသ့ၣ်ကဲဒၣ်ဒ်သိးလၢ goddess မ့ၢ်နီၤ အဝဲန့ၣ်ယွၤဖိလီၤနီၤ အဃိန့ၣ် ယကကိးဘၣ်စၢၤလၢကလူလီၤနီၤ နာ်က့နမ့ၢ်ဖးလၢကလီၤဝါတၢ်ကွဲးဒုးတၢ်ကိးလၢ goddess နီၤ god ဒ်န့ၣ်သ့ၣ်တဖၣ်မ့ၢ်နီၤ အဃိသတးန့ၣ် လၢကစၢ်မုၣ်ကစၢ်ခွါသ့ၣ်တဖၣ်အကျါဒၣ်လဲာ်န့ၣ်နီၤ တၢ်စံးဝဲဒၣ် မဒူစၢ်အတၢ်ဃံတၢ်လၤန့ၣ်နီၤ အိၣ်ဖျါဝဲဒၣ်တြၢကလာ်ဒၣ်ဝဲနီၤ. ဒီးမဒူစၢ်တဝဲန့ၣ်နီၤ ဖဲလၢအမၤတၢ်လၢတၢ်လုၢ်လီၢ်ဖဲန့ၣ်ဆၢကတီၢ်န့ၣ်နီၤ ပီၣ်လဲၣ်ကစၢ်ခွါနီၤ လၢအမ့ၢ်ဒၣ် Poseidon နီၤ တၢ်လၢ Poseidon န့ၣ်နီၤ ဘၣ်တၢ်ပာ်ဖျါထီၣ်လၢအမ့ၢ်ဒၣ်ပှၤတဂၤလၢအဂံၢ်အဘါထူၣ်တဝဲနီၤ ဒီးအဝဲတီၢ်ဝဲဒၣ်နီၤ အဝဲန့ၣ် နီၣ်ယိတဘိလၢအဝဲန့ၣ် အခိၣ်သၣ်ဃံအဖးတြၢ်သၢခါတခါန့ၣ်မ့ၢ်နီၤ အဝဲန့ၣ် trident မ့ၢ်နီၤ ပှၤကိးဝဲဒၣ်နီၤ ဘျီဒ်န့ၣ်နီၤ အဝဲတဝဲန့ၣ် ပၢဝဲဒၣ်ပီၣ်လဲၣ် အဝဲန့ၣ်ကလံၤမုၢ်သ့ၣ်နီၤ ဒီးဟီၣ်ခိၣ်ဃူသ့ၣ် ဒီးအဝဲန့ၣ်ကသ့ၣ်သ့ၣ် အဲၣ်ဒိးစံးဒၣ်န့ၣ်နီၤ တၢ်လၢ Poseidon န့ၣ်နီၤ မ့ၢ်ဝဲဒၣ် ကလံၤမုၢ် ဒီးပီၣ်လဲၣ်ကလံၤမုၢ်ဟီၣ်ခိၣ်ဃူဒီးတၢ်ဂံၢ်ဆူၣ်သ့ၣ်တဖၣ်ကစၢ်လီၤနီၤ. ဒီး Poseidon အီၤဒ်န့ၣ်နီၤ အဝဲ မ့ၢ်ဝဲဒၣ်ပှၤလၢအထီဒုၣ်ဒါဝဲဒၣ် Athena နီၤ, အထီဒုၣ်ဒါဝဲဒၣ်ကျဲဒ်လဲၣ်န့ၣ်နီၤ, လၢပျၢၤဒၣ်ဝဲန့ၣ် ကစၢ်မုၣ်ကစၢ်ခွါသ့ၣ်တဖၣ်န့ၣ် အဝဲလူလီၤဝဲဒၣ်သးခူဝ့ၢ်တၢ်လီၢ် ဘျီဒ်န့ၣ် ကဘၣ်ဒုးလိာ်ဝဲဒၣ်သးနီၤ, ဒီးပှၤလၢအဂံၢ်ဆူၣ်တဂၤလၢအမၤနၢၤဝဲဒၣ် တၢ်လီၢ်တၢ်ကျဲဝဲန့ၣ်နီၤ ကကဲထီၣ်ဝဲဒၣ် ဝ့ၢ်ဝဲန့ၣ် ကိးဝဲန့ၣ်နီၤ, အဝဲန့ၣ် အကစၢ်မုၣ်အကစၢ်ခွါကန့ၣ်ဒၣ်ဝဲဒီး ဘၣ်တၢ်ဘူၣ်ထီၣ်ဘါထီၣ်မ့ၢ်နီၤ, ဒီး Poseidon တဝဲန့ၣ်နီၤ ဒုးလိာ်ဝဲဒၣ်သးလၢ Athena တဝဲတဘျီခါန့ၣ်နီၤ လၢ ကန့ၢ်ဘၣ်ဝဲဒၣ်ကိးတဖျၢၣ်ဝဲန့ၣ်နီၤ, ဒီး Athena တဝဲန့ၣ် ဒုးနၢၤဝဲဒၣ် Poseidon တဝဲန့ၣ် အဂံၢ်ဆူၣ်နာ်က့ အဆှၢဝဲဒၣ်တၢ်ဒုးတဘျီန့ၣ်နီၤ, လၢတၢ်န့ၣ်အဃိန့ၣ် ကိးဝဲန့ၣ်ကဲထီၣ်ဝဲဒၣ် ကစၢ်မုၣ် Athena တၢ်ဒီးကိးဂ့ၤဝဲဒၣ်ကိးဝဲန့ၣ် အမံၤလၢ Athens နီၤ, Athens နီၤ အကဲဝဲဒၣ်ဝ့ၢ်တဖျၢၣ်လီၤ. အိၣ်တုၤလၢမုၢ်မဆါတနံၤအံၤ နမ့ၢ်လဲၤဟးလၢ Greece မ့ၢ်နီၤ နကထံၣ်ဘၣ်ဝဲဒၣ် Athens ဝ့ၢ်ဝဲန့ၣ်လီၤ. အဃိသတးန့ၣ်နီၤ ဘၣ်တၢ်ကိးအမံၤလၢ Athens န့ၣ် လၢတၢ်ဟ့ၣ်လၤကပီၤဝဲဒၣ်ကစၢ်မုၣ် Athena တဝဲနီၤ. အဃိသတးန့ၣ် Athena တဝဲန့ၣ် သူၣ်ထီၣ်ဝဲဒၣ်တၢ်လုၢ်လီၢ်ဖးဒိၣ်ဖဲန့ၣ် အဃိသတးန့ၣ် အိၣ်ဝဲဒၣ်ဒီး အမုၣ်ကနီၤစီဆှံသ့ၣ်တဖၣ်နီၤ လၢ အကဘၣ်မုၣ်ကနီၤစီဆှံဒီးအသကဲးပဝးတဝဲန့ၣ်နီၤ တၢ်တဲအလီၢ်တကဘၣ်အိၣ်နီတစဲးဘၣ်မ့ၢ်နီၤ. အဃိသတးန့ၣ်နီၤ ဖဲလၢ Poseidon တဝဲန့ၣ်နီၤ အထံၣ်ဝဲဒၣ် Medusa န့ၣ်နီၤ အကွၢ်ဝဲဒၣ်ဂ့ၤနီၤ, ဘျီန့ၣ် အကွၢ်ကၠူဝဲဒၣ် Medusa နီၤ. Medusa န့ၣ် အကဲဒၣ်ဟီၣ်ခိၣ်ဖိမုၣ်လီၤနီၤ. Poseidon န့ၣ် အကဲဝဲဒၣ်လၢကစၢ်ခွါတဂၤဒၣ်လဲာ်န့ၣ်နီၤ အကွၢ်ဝဲဒၣ် Medusa ဂ့ၤနီၤ, ဘျီအသးလီဝဲဒၣ် Medusa အကွၢ်ဘျီဒ်န့ၣ်နီၤ ကွၢ်ဝဲဒၣ်နီၤ အညၣ်ဝါဝါနီၤ, ဒီးတၢ်ဖဲန့ၣ်နီၤ အကူတၢ်ကၤတၢ်သ့ဒ်သိးတပျံၤသ့ၣ်ကန့ၣ်နီၤ, မ့ၢ်အဟၢဖၢအိၣ်ဖျါနီၤ, အဝဲသးနပှၢ်သ့ၣ်ကအိၣ်ဖျါနီၤ, ကွၢ်ဝဲဒၣ်သးနပှၢ်လီၤဂာ်လၢ apple သၣ်ဖိနီၤ, ဘျီန့ၣ် အဘိကပၤန့ၣ် ဂီၤဆှုၣ်ဒ်သိးဖီတၢ်ဆှုၣ်နီၤ, ဘျီအဘိတဝဲန့ၣ်ဟဲလီၤန့ၣ် အယီၢ်တ့တဝဲန့ၣ် တစ့ဝဲန့ၣ်နီၤ, အခံခိၣ်ကရၢ်ထီၣ်စဲးဝဲဒီး အခီၣ်တ့ဘျၢယုၢ်အညၣ်ဘျ့နီၤ, ဘျီန့ၣ် ကွၢ်ဝဲထံၣ်န့ၣ်နီၤ မ့ၢ်ဘၣ်တဲန့ၣ် Poseidon န့ၣ် အသးကတၢၢ်နီၤ, အထူၣ်ဖျဲးထံလီၤဒၣ်လဲာ်နီၤ, ဘျီန့ၣ် အသးလီဝဲဒၣ် Medusa လီၤနီၤ, နာ်က့ Medusa အီၤဒ်န့ၣ် အကဲဝဲဒၣ် Athena အပျဲၢ်မုၣ်မ့ၢ်နီၤ, မ့ၢ်ဘၣ်တဲန့ၣ်နီၤ အပှၤလုၢ်တၢ်စီဆှံမုၣ်တဂၤကျါမ့ၢ်နီၤ, အဃိသတးန့ၣ်နီၤ Medusa အီၤဒ်န့ၣ် အဝဲတသ့ၣ်ညါဝဲဒၣ်နီတစဲးလၢ Poseidon တဝဲန့ၣ်နီၤ ကွၢ်ဟုၣ်ကွၢ်စူၣ်ဝဲဒၣ် အတၢ်ဃံတၢ်လၤဘၣ်နီၤ, အဝဲမၤဒၣ်အမူဒါဟးနီၤလၢပှဲၤပှဲၤလီၤ. ဒီးတၢ်စံးဝဲဒၣ် Medusa န့ၣ် အသကဲးပဝးသ့ဂ့ၤနီၤ, အဝဲမ့ၢ်ပှၤတဂၤလၢ တၢ်ကမၣ်တအိၣ်နီတမံၤဘၣ်နီၤ, အဒိၣ်တၢ်ဂ့ၤဘၣ်နီၤ, တုၤဒၣ်လဲာ်လၢအတၢ်ဃံတၢ်လၤန့ၣ် ထုးန့ၢ်ဝဲဒၣ်ပှၤသးမ့ၢ်နီၤ, ဒီးပှၤဟဲဝဲဒၣ်လၢ ဟဲလၢအဝဲန့ၣ် တၢ်လုၢ်လီၢ်လၢဟဲဘူၣ်ထီၣ်ဘါထီၣ် Athena သ့ၣ်တဖၣ်န့ၣ်နီၤ, တုၤမ့ၢ်အဝဲန့ၣ်အထံၣ်ဘၣ်ဝဲဒၣ် အဝဲန့ၣ် Medusa တၢ်ဃံတၢ်လၤအီၤန့ၣ် အဝဲသ့ၣ်က့ၤတဲဝဲဒၣ်အီၤနီၤ, တဲဒၣ် မုၣ်ကနီၤစီဆှံတဂၤန့ၣ် ဒိၣ်တၢ်ဂ့ၤနီၤ, အသကဲးပဝးဂ့ၤနီၤ, တၢ်ဃံတၢ်လၤဝဲန့ၣ်န့ၣ် တထံၣ်ဘူးနီတဘျီဘၣ်နီၤ, အခိၣ်ဆူၣ်န့ၣ်နီၤ ဘီကတြ့ၣ်ဒ်သိးထူနီၤ, ဘျီဒ်န့ၣ်နီၤ အတၢ်ဃံတၢ်လၤတဝဲန့ၣ်နီၤ ထိၣ်တြီၤဒီးတၢ်ပနုၢ်မးတသ့ဘၣ်, အဂ့ၤဒိၣ်န့ၢ်ဒံးဒၣ်လဲာ် Athena လၢအမ့ၢ်ဒၣ်ကစၢ်မုၣ်ဒ်နီၤ, ဘျီန့ၣ်ပှၤဟဲဘၣ်န့ၣ် ပှၤကွၢ်ဝဲဒၣ်တၢ်ဃံတၢ်လၤနီၤ, ဘျီဖဲန့ၣ်န့ၣ် Athena တဝဲန့ၣ်နီၤ အဝဲစးထီၣ်တူၢ်ဘၣ်ဝဲဒၣ်တမုာ်ဘၣ်နီၤ, စးကွၢ်ဝဲဒၣ်နီၤ ပှၤတဒူၣ်အံၤန့ၣ် ဟဲန့ၣ်နီၤ တမ့ၢ်လၢကဟဲဘူၣ်ထီၣ်ဘါထီၣ်အီၤသဲသဲဘၣ်, ဟဲဒီးအဲၣ်ဒိးထံၣ်ဝဲဒၣ်နီၤ Medusa အတၢ်ဃံတၢ်လၤ, အဃိသတးန့ၣ် Athena တဝဲန့ၣ် လၢအသးကံၢ်ပူၤတဝဲန့ၣ်နီၤ အသးက့ၢ်ထီၣ်ဝဲဒၣ် Medusa တဝဲနီၤ, ဘၣ်ဆၣ်ဒီးနီၤ အဝဲကမၤဝဲဒၣ် Medusa ဒ်လဲၣ်န့ၣ် ဆိကမိၣ်ဝဲတဘၣ်ဘၣ်, ဘၣ်မနုၤဃိလဲၣ် Medusa တဝဲန့ၣ် အတၢ်ကမၣ်တအိၣ်နီတမံၤဘၣ်, လၢအပှဲၤခဲလၢာ်ထံဧါ, အဃိသတးန့ၣ် အဝဲဃုထၢဝဲဒၣ်ကျဲတဘၣ်ဘၣ်နီၤ, ဘၣ်ဆၣ်ဒီးလၢအသးကံၢ်ပူၤန့ၣ်နီၤ အဝဲ jealous ခူသူၣ်ဝဲဒၣ်လၢ Medusa တၢ်ဃံတၢ်လၤသ့ၣ်တဖၣ်န့ၣ်နီၤ, ဒီးတဘျီတဝဲန့ၣ်နီၤ လၢပှၤဟဲ ဘူၣ်ထီၣ်ဘါထီၣ်တၢ်လၢ အဝဲန့ၣ် တၢ်လုၢ်လီၢ်ဝဲအကျါတဂၤန့ၣ်နီၤ ကိးသတြီၤထီၣ်ဝဲဒၣ်ဒီးတဲဒၣ်နီၤ, Medusa နတၢ်ဃံတၢ်လၤဝဲန့ၣ် ဂ့ၤဒိၣ်န့ၢ်ဒံးကစၢ်မုၣ် Athena ဒ်နီၤ, ဘျီ Athena နၢ်ဟူဘျီန့ၣ်နီၤ တဘျီညါအံၤန့ၣ်နီၤ အသးန့ၣ်နီၤ ဒိၣ်ထီၣ်ဝဲဒၣ်ဒိၣ်ဒိၣ်ကလဲာ်နီၤ အဲၣ်ဒိးမၤသံကွံာ်ဝဲဒၣ် Medusa လီၤနီၤ, ဘၣ်ဆၣ်ဒီး မၤဝဲဒၣ်တဘူၣ်ဘၣ်, ဘၣ်မနုၤဃိလဲၣ် အကဲဝဲဒၣ်ကစၢ်မုၣ်တဂၤမ့ၢ်ဧါနီၤ, မ့ၢ်မၤကန့ၣ်ဒီး ပှၤမ့ၢ်ထံၣ်အီၤဒ်န့ၣ် တဂ့ၤဘၣ်မ့ၢ်ဧါနီၤ, အဃိသတးန့ၣ် ဘၣ်ကဘၣ်ပာ်ဂ့ၤသးလီၤနီၤ. ဒီးဖဲန့ၣ်ဆၢကတီၢ်တဝဲန့ၣ်နီၤ တနံၤတဝဲမ့ၢ်လၢဟါလီၤခီဆၢကတီၢ် Medusa တဝဲန့ၣ် အဝဲဟးဝဲဒၣ်လၢပီၣ်လဲၣ်နံၤနီၤ, ဒီးတၢ်လၢ Greece အထံကီၢ်န့ၣ် အိၣ်လၢပီၣ်လဲၣ်နံၤဃံလၤမးနီၤ. ဒီးဘၣ်လၢမုၢ်ဘူးကလီၤနုာ်အယဲၢ်ဝဲန့ၣ်နီၤ အဂီၤစၢ်ဂီၤစၢ်ကန့ၣ် အဆဲးဘၣ်ဝဲဒၣ်မသူစးန့ၣ် မသူစးဖျါလီၤဂာ်ညါလၢထူဒီကျီၢ်နီၤ တၢ်ခိၣ်ဆူၣ်ဂၤန့ၣ်နီၤ ကဲလၢထူကတြ့ၣ်ကန့ၣ်ဒီး အဝဲန့ၣ် လီၤဝဲဒၣ်နီၤ တုၤဝဲဒၣ်လၢအခီၣ်စၢၢ်လၤကန့ၣ်နီၤ ဘျီလီၤဝဲဒၣ်လၢအဖံဘၣ်ခိၣ်သ့ၣ်နီၤ ဘျီဘျီန့ၣ် ကတြူၢ်ကတြူၢ်နီၤ ဘျီန့ၣ် ဂ့ၤညါနီၤ အဆိကမိၣ်တက့ၢ်နီၤ ဘျီဒ်န့ၣ် ဂ့ၤညါနီၤ တကးဒံးဘၣ်န့ၣ် အဖံအညၣ်န့ၣ်ဘျ့ ဘျီအခီၣ်ဒ့န့ၣ်ဘျၢနီၤ ဘျီအခီၣ်ဒ့သၣ်ဒဝဲန့ၣ် ဝါကပုာ်လုာ်ဒဝဲနီၤ ဒီးအဝဲခါဝဲဒၣ်ခီၣ်တခါတခါနီၤ အဝဲဟးဝဲဒၣ်လၢပီၣ်လဲၣ်နံၤဖဲန့ၣ်န့ၣ်နီၤ Poseidon လၢအမ့ၢ်ဝဲဒၣ် ပီၣ်လဲၣ်ကစၢ်ခွါန့ၣ် ထံၣ်ဘၣ်န့ၣ်နီၤ အိၣ်တူၢ်ဝဲဒၣ်တပှဲၤလၢၤဘၣ်နီၤ အဝဲကဟဲထီၣ်ဃ့အဲၣ်ဝဲဒၣ် မသူစးလီၤ. ဘျီအဝဲဟဲထီၣ်ဝဲဒၣ်လၢပီၣ်လဲၣ်ထံကျါနီၤ ဟဲထီၣ်ဝဲဒၣ်နီၤ ဘျီန့ၣ်နီၤ ဖျါထီၣ်ဝဲဒၣ်လၢပီၣ်လဲၣ်ကၢၢ်န့ၣ်နီၤ ဒီးအဝဲန့ၣ် ဟဲထီၣ်ကၠီၣ်ဝဲဒၣ်ဒီးအဝဲန့ၣ်အနီၣ်ထိတခါန့ၣ်နီၤ ဘျီဖဲန့ၣ်န့ၣ်နီၤ မသူစးထံၣ်အီၤ မသူစးဖုသံပျီၢ်သံမ့ၢ်နီၤ ဘျီ Poseidon တဲဝဲဒၣ်နီၤ ယၤနီၤ အဝဲန့ၣ် Poseidon လၢမ့ၢ်ဝဲဒၣ်ပီၣ်လဲၣ်ကစၢ်လီၤတဘၣ်ပျံၤတဂ့ၤနီၤ နတၢ်ဃံတၢ်လၤဝဲန့ၣ် ထုးန့ၢ်ဝဲဒၣ်ယသးဒိၣ်နီၤမး တုၤဒၣ်လဲာ်လၢနဃိဒီးဝဲန့ၣ် ယမံတန့ၢ်အီၣ်န့ၢ်ဘၣ်နီၤ ယအဲၣ်ဒိးလၢနကကဲထီၣ်ဝဲဒၣ်ယမါနီၤ ဝံသးစူၤနီၤ တူၢ်လိာ်ယၤနီၤ တူၢ်လိာ်ယတၢ်အဲၣ်ဒီးကဲထီၣ်ဝဲဒၣ်ယမါက့ၤနီၤ ဒီး မသူစးန့ၣ် အဝဲသ့ၣ်ညါဝဲဒၣ် Poseidon ဒီး အဝဲန့ၣ် Athena န့ၣ် ဒီးထီဒုၣ်ဒါ ဒီးမသူစးန့ၣ် အဝဲမ့ၢ်ဝဲဒၣ် မုၣ်ကနီၤစီဆှံတဂၤ လၢအကၢၤဃာ်ဝဲဒၣ် အလၤကပီၤသူသ့ၣ်ခဲလၢာ်ခဲဆ့တကးဒံးဘၣ် အဝဲတီဝဲဒၣ်ဒီးအကစၢ်မုၣ် Athena လီၤ. အဃိသတးန့ၣ်နီၤ အဝဲဂ့ၢ်လိာ်ဝဲဒၣ် Poseidon ဒီးတဲဝဲဒၣ်နီၤ ယတူၢ်လိာ်နတၢ်အဲၣ်တသ့ဘၣ်, ယမ့ၢ်ဝဲဒၣ်မုၣ်ကနီၤစီဆှံတဂၤနီၤ, ယတူၢ်လိာ်ဝဲဒၣ်ပိာ်ခွါဖဲလဲၣ်တဂၤမးတၢ်အဲၣ်တသ့ဘၣ်နီၤ. ဒီးအဝဲဃာ်ဝဲဒၣ်ခိၣ်နီၤ, ဖဲန့ၣ်တဝဲန့ၣ် Poseidon တဝဲန့ၣ်နီၤ ယူဝဲဒၣ် Medusa စုတဝဲနီၤ. ဘျီန့ၣ် Medusa တဝဲန့ၣ် ကွၢ်ဃီၤန့ၣ် ပျံၤတၢ်ဖုးတၢ်နီၤ, ဘၣ်မနုၤဃိလဲၣ် ပှၤတဂၤအံၤတမ့ၢ်ပှၤကလီကလးဘၣ်နီၤ, ပှၤတဂၤအံၤန့ၣ်မ့ၢ်ဝဲဒၣ်နီၤ ဟီၣ်ခိၣ်ဃူအကစၢ်နီၤ, ပီၣ်လဲၣ်ကလံၤမုၢ်အကစၢ်နီၤ, အဃိသတးန့ၣ်နီၤ ဒိၣ်ဒၣ်ကလီၤပျံၤလီၤဖုးဖးဒိၣ်ညါနီၤ. အဃိသတးန့ၣ် Medusa တဝဲန့ၣ် ဂုာ်ဝဲဒၣ်သးဒီးဂဲၤထၢၣ်စ့ၣ်နီၤ, အဝဲက့ၤစ့ၣ်ဝဲဒၣ်ညါနီၤ, စ့ၣ်စ့ၣ်စ့ၣ်ဝဲဒၣ်လၢအမီၢ်လၢာ်နီၤ, က့ၤစ့ၣ်ဝဲဒၣ်လၢတၢ်လုၢ်လီၤတဝဲနီၤ. ဘျီကိးပသူထီၣ်ဒၣ်ဃ့ဒၣ်တၢ်မၤစၢၤနီၤ, ကစၢ်မုၣ် Athena ဧၢ မၤစၢၤမၤစၢၤမးနီၤ, ဃ့ဝဲဒၣ်တၢ်မၤစၢၤနီၤ. ဘၣ်ဆၣ်ဒီး Athena နၢ်ဟူဝဲ နာ်က့န့ၣ် အတအဲၣ်ဒိးမၤစၢၤဝဲဒၣ် Medusa ဘၣ်. ဘၣ်မနုၤဃိလဲၣ် Athena တဝဲန့ၣ် jealous ဝဲဒၣ်ဒီး Medusa အတၢ်ဃံတၢ်လၤနီၤ, အဃိသတးန့ၣ် အဝဲကွၢ်လီၤဝဲဒၣ် Medusa နီၤ, လၢဟဲက့ၤထီၣ်စ့ၣ်ဝဲဒၣ်လၢအဝဲန့ၣ် တၢ်လုၢ်လီၢ်အဃီနီၤ, ဒီးတၢ်လုၢ်လီၢ်အဃီန့ၣ်ဖးထီညါနီၤ. ဘၣ်ဆၣ်ဒီးတလီၤဖျါထီၣ်ဝဲဒၣ်အသးဒီးတမၤစၢၤဝဲဒၣ်အီၤဘၣ်နီၤ. ဒီးသ့ၣ်ညါဝဲဒၣ်လၢ Poseidon န့ၣ်နီၤ မ့ၢ်ဒၣ်ပှၤတဂၤလၢ အဝဲန့ၣ် အသူၣ်ကတၢသးကတၢနီၤ, အဃိန့ၣ် ကမၤတၢ်လၢအဲၣ်ဒိးမၤလီၤနီၤ. ဘၣ်ဆၣ်ဒီးတမၤစၢၤဝဲဒၣ်ဘၣ်နီၤ, အဝဲန့ၣ် အိၣ်သဒၢဝဲဒၣ်နီၤ, ပၣ်သဒၢဝဲဒၣ်မဲာ်, ဒီးဖဲန့ၣ်တဝဲန့ၣ် Poseidon အီၤဒ်န့ၣ်နီၤ အသူၣ်ကတၢသးကတၢလၢ Medusa အတၢ်ဃံတၢ်လၤအဃိတကးဒံးဘၣ်န့ၣ်နီၤ, အသးပှံၢ်ထီၣ်ဝဲဒၣ်လၢ ပှၤဟီၣ်ခိၣ်ဖိမုၣ်တဂၤအံၤန့ၣ် ဘၣ်ဂ့ၢ်လိာ်ဝဲဒၣ်အီၤလၢအမ့ၢ်ဝဲဒၣ် ယွၤခွါတဂၤနီၤ, ကစၢ်ခွါတဂၤ, ဒီးတကးဒံးဘၣ်န့ၣ်နီၤ အဝဲအဲၣ်ဒိးမၤကၣ်ဝဲဒၣ် Athena နီၤ, လၢအမၤနၢၤအီၤဒီးအဟံးန့ၢ်ဝဲဒၣ်ဝ့ၢ် Athens ဝဲအံၤ, ဖဲန့ၣ်တဝဲန့ၣ်နီၤ အဝဲဖီၣ်န့ၢ်ဆူၣ်ဝဲဒၣ် Medusa တဝဲနီၤ, ဒီးလၢတၢ်လုၢ်လီၢ်အဃီလိာ်ဒီးဝဲလီၤနီၤ. ဒီးတၢ်စံးဒၣ်တၢ်လုၢ်လီၢ်န့ၣ်နီၤ တၢ်တဘၣ်မၤတရီတပါဘၣ်မ့ၢ်ဧါ, တၢ်လုၢ်လီၢ်အဃီလိာ်ဒီးဝဲဖဲန့ၣ်လီၤန့ၣ် Poseidon တဝဲန့ၣ်နီၤ ဖီၣ်ညၣ်ဝဲဒၣ် Medusa အဆ့ကၤသ့ၣ်နီၤ, ဒီးအဝဲန့ၣ်နီၤ မၤပ့ၢ်ဆ့ဝဲဒၣ်အီၤ, ဘျီန့ၣ်ဖီၣ်န့ၢ်ဆူၣ်ဝဲဒၣ်အီၤ, ဒီး Medusa တဝဲန့ၣ် ကိးပသူနီၤ ဒီးဃ့တၢ်မၤစၢၤနီၤ, ဒီးအမဲာ်ဆှးဃုပသူ တူၢ်ဘၣ်တၢ်သ့ၣ်တဖၣ်မ့ၢ်နီၤ, ဘၣ်ဆၣ်ဒီးမတၤမးတဟဲမၤစၢၤဝဲဒၣ်အီၤဘၣ်နီၤ. ဘျီဒ်န့ၣ် Poseidon တဝဲန့ၣ်နီၤ အမၤတရီတပါဝဲဒၣ် Medusa တဝဲဝံၤအီၤဒ်န့ၣ်နီၤ အဝဲဃၣ်ဝဲဒၣ်ခိၣ်နီၤ, ဘျီတဲဝဲဒၣ်နီၤ အအံၤန့ၣ်နီၤ လၢနဂ့ၢ်လိာ်ယၤအဂီၢ်, ဒီးလၢ Athena တဝဲ အဂုာ်န့ၢ်ဆူၣ်ဝဲဒၣ်တၢ်လီၢ်အဂီၢ်နီၤ, ဘျီအဝဲက့ၤလီၤလၢပီၣ်လဲၣ်ပူၤတဝဲနီၤ. ဘျီဖဲန့ၣ်န့ၣ်နီၤ Medusa တဝဲန့ၣ် အိၣ်တ့ၢ်ဝဲဒၣ်နီၤ, အဘ့ၣ်ဆ့ဒၢနီၤ အကူအကၤမးတအိၣ်လၢၤဘၣ်နီၤ. ဘျီန့ၣ်နီၤ အမဲာ်ဆှးတၢ်နီၤ အပျံၤတၢ်ဖုးတၢ် အကနိးကစူၣ်ဝဲန့ၣ် အဟီၣ်ညါနီၤ. ဘျီဖဲန့ၣ်အီၤန့ၣ် Athena တဝဲန့ၣ် လီၤဖျါထီၣ်အသးနီၤ, ဘျီတသးကညီၤဝဲဒၣ် Medusa ဘၣ်အမဲာ်ညါနီၤ, နဲၣ်လီၤဝဲဒၣ် Medusa ဒီးတဲဒၣ်နီၤ, နမၤတရီတပါဝဲဒၣ် တၢ်လုၢ်လီၢ်, ဒီးလၢနတၢ်ဃံတၢ်လၤဝဲန့ၣ်အဃိန့ၣ်နီၤ, နကဲထီၣ်ဝဲဒၣ်တၢ်ဒဲးဘးလၢပှၤလၢအကွၢ်နၤအဃိသတးန့ၣ်နီၤ, ပှၤအဲၣ်ဒိးမၤတရီတပါနၤနီၤ, ပာ်ဝဲဒၣ်တၢ်ကမၣ်လၢမသူစၤအလိၤတဝဲနီၤ. ဒီးဖဲန့ၣ်န့ၣ်နီၤ တဲဒၣ် မသူစၤနီၤ, ခီဖျိလၢနမၤတရီတပါဝဲဒၣ်တၢ်လုၢ်လီၢ်အဃိန့ၣ်နီၤ, စးထီၣ်လၢမုၢ်နံၤဝဲန့ၣ်နီၤ, နကကဲထီၣ်ဝဲဒၣ်နီၤ တၢ်မုၢ်ဃၢ်မုၢ်နီၤ, လၢအလၢ်အၢလၢ်ဃၢ်တဝဲ လၢမတၤမးတအဲၣ်ဒိးမၤဘူးဘၣ်, ပိာ်ခွါတဂၤမးတအဲၣ်ဒိးကွၢ်နၤဘၣ်နီၤ. ပှၤဆိၣ်ဃီၣ်ဝဲဒၣ်မသူစၤနီၤ, ဖဲန့ၣ်တဝဲန့ၣ်နီၤ, မသူစၤတဝဲန့ၣ်နီၤ, အဝဲပျံၤတၢ်ဖုးတၢ်နီၤ, ဃ့ကညးဝဲဒၣ်အသံနၢ်ဘၣ်ဆၣ်ဒီးအသံနၢ်တဝဲန့ၣ်နီၤ, တမၤစၢၤဘၣ်မဲာ်ညါ ဆိၣ်ဃီၣ်ဝဲဒၣ် ဖဲန့ၣ်န့ၣ် အဝဲကွၢ်လီၤဒၣ်အံၤနီၤ, အဘ့ၣ်အကုသ့ၣ်တဖၣ်န့ၣ် စးထီၣ်လါထီၣ်ဝဲဒၣ်န့ၣ် ဟဲထီၣ်လၢဒ်သိး လီၤဂာ်လၢဂုၢ်အဘ့ၣ်ကန့ၣ်နီၤ, ကလီၤဘ့ၣ်ကန့ၣ်တဝဲနီၤ, အမိၢ်ပှၢ်တဝဲန့ၣ် ဆီလၢသးသးနီၤ, ဘျီန့ၣ်နီၤ အခိၣ်ဆူၣ်လၢအဃံအလၤတဝဲနီၤ, လၢအလီၤဂာ်ဝဲဒၣ်ထူန့ၣ်နီၤ, ဆီတလဲထီၣ်သးတဘျီဃီနီၤ, ဘျီကဲထီၣ်ဝဲဒၣ်လၢဂုၢ်သ့ၣ်တဖၣ်နီၤ, ဘျီန့ၣ် အဝဲအမဲာ်ချံတဝဲန့ၣ် လါထီၣ်ဝဲဒၣ်နီၤ, လၢအမဲာ်သၣ်တဝဲန့ၣ်နီၤ, ဆီတလဲကွံာ်ဝဲဒၣ်တဘျီဃီနီၤ, ဘျီမသူစၤတဝဲန့ၣ်နီၤ, အဝဲကွၢ်လီၤအသးဘျီန့ၣ်နီၤ, အဟ့ၣ်အမဲာ်ဆှးတၢ်ဘျီန့ၣ်န့ၣ် အပျံၤတၢ်ဖုးတၢ်မးနီၤ, အဝဲန့ၣ် အဝဲဂဲၤစံၣ်လီၤဝဲဒၣ်လၢတၢ်လုၢ်လီၢ်ဖဲန့ၣ်နီၤ, ဒီးဂဲၤထၢၣ်ဟးစံၣ်ဝဲဒၣ်လၢပှၢ်ပူၤတဝဲနီၤ, ဘျီလဲၤစံၣ်ဝဲဒၣ်လၢကီတဖျၢၣ်လၢအတဘူးဝဲဒၣ်ဒီးပှၤညီနီတဂၤဘၣ်နီၤ, ဘျီလဲၤအိၣ်ဝဲဒၣ်ဖဲန့ၣ်တဂၤနီၤ, အဝဲပျံၤတၢ်ဖုးတၢ်က့နီၤ, ဘျီန့ၣ် အမဲာ်ဆှးက့နီၤ, ဘျီန့ၣ် အတူၢ်ဘၣ်ဒိသးဘၣ်ဒိ အတူၢ်ဘၣ်ဝဲဒၣ်တၢ်လၢ Poseidon တဝဲန့ၣ် မၤတရီတပါအီၤက့နီၤ, အဝဲန့ၣ် အဝဲဟီညါနီၤ, ဘျီအသးဘၣ်ဒိတဂၤလီၤ. ဘျီဖဲန့ၣ်န့ၣ်နီၤ လၢအဖိသၣ်ခါနီၤ, အဝဲန့ၣ် အတၢ်အဲၣ်ဆိတဂၤလၢအအဲၣ်ဘၣ်ဆိလၢအမံၤမ့ၢ် Ithaca တဝဲန့ၣ်နီၤ, အနၢ်ဟူဝဲဒၣ်နီၤ တၢ်ကဲထီၣ်သးဒီးမသူစၤန့ၣ်နီၤ, အဝဲလဲၤလူၤဃုဝဲဒၣ်နီၤ, လဲၤလူၤဝဲဒၣ် ဘၣ်မနုၤဃိလဲၣ် အဝဲအဲၣ်ဘၣ်ဝဲမသူစၤနီၤ, တမ့ၢ်ထဲလၢတၢ်ဃံတၢ်လၤအဃိဘၣ်မ့ၢ်နီၤ, အဃိန့ၣ် အဝဲသးကညီၤဝဲဒၣ်ဒီး အဝဲလဲၤလူၤဝဲဒၣ် နၢ်ဟူဝဲဒၣ်လၢမသူစၤအိၣ်လၢကီတဖျၢၣ်နီၤ, ဘျီအဝဲလဲၤဝဲဒၣ်နီၤ, ဘၣ်ဆၣ်ဒီးန့ၣ် မသူစၤတဝဲန့ၣ်နီၤ အဝဲအိၣ်ဝဲဒၣ်လၢကီတဖျၢၣ်န့ၣ်တဂၤလီၤလၢတၢ်ပျံၤတၢ်ဖုးမ့ၢ်နီၤ, ဘျီတုၤမ့ၢ်လၢ Ithaca ဟဲန့ၣ် အဝဲတသ့ၣ်ညါဝဲဒၣ်ဘၣ်နီၤ, ဆိကမိၣ်ဝဲဒၣ်မတၤဟဲလၢတၢ်ပျံၤတၢ်ဖုးန့ၣ် အဝဲကျ့ၣ်ဃီၤဝဲဒၣ်အမဲာ်ချံမ့ၢ်နီၤ, နၢ်ဟူဝဲဒၣ်ပှၤခီၣ်ခးသီၣ်မ့ၢ်နီၤ, ကျ့ၣ်ဃီၤဝဲဒၣ်အမဲာ်ချံထံဃီန့ၣ်, တုၤမ့ၢ်လၢအမဲာ်ချံကွၢ်ဘၣ်ဝဲဒၣ် Ithaca န့ၣ်နီၤ, ပိာ်ခွါတဂၤန့ၣ် ကဲထီၣ်ဝဲဒၣ်လၢလၢၢ်ထူၣ်တဘျီဃီလီၤနီၤ, အဝဲန့ၣ်အသးသမူတအိၣ်လၢၤဘၣ်နီၤ, ဖဲန့ၣ်န့ၣ်နီၤ မသူစၤတဝဲန့ၣ်နီၤ အသူၣ်ဘၣ်ဒိသးဘၣ်ဒိဒိၣ်ဂၤကဲန့ၣ် အဝဲဟီၣ်ကိးပသူညါနီၤ, ဘျီဒ်န့ၣ် အဝဲသးဘၣ်ဒိနီၤ အဝဲပျံၤတၢ်ဖုးတၢ်နီၤ အဝဲအိၣ်ခူသူၣ်ဖဲန့ၣ်တဂၤနီၤ, ဒီးပှၤလၢနၢ်ဟူဝဲဒၣ်အဂ့ၢ်ကျိၤသ့ၣ်တဖၣ်နာ်က့သ့ၣ် ဆိၣ်အီၤထုအီၤန့ၣ် ပာ်တၢ်ကမၣ်လၢအလိၤခဲလၢာ်နီၤ, ဘျီက့ၤလၢပှၤဆူးပှၤကျါတဘူၣ်ဘၣ်ဒီး အိၣ်ဝဲဒၣ်လၢကိးဝဲန့ၣ်တဂၤလီၤ. ဒီးအသံနၢ်န့ၣ် အသးမံလံ အသးတမံဒံးဘၣ်နီၤ, သ့ၣ်ညါဝဲဒၣ်လၢမသူစၤတဝဲန့ၣ်နီၤ ကဒၢထီၣ်ဘၣ်ဖုးလၢ Poseidon နီၤ, အဃိသတးန့ၣ်နီၤ ဟီၣ်ခိၣ်ဖိမုၣ်တဂၤမ့ၢ်ဒၢထီၣ်ဝဲဒၣ်လၢ အဝဲန့ၣ်ကစၢ်ခွါကန့ၣ်န့ၣ်နီၤ အဖိတဝဲန့ၣ် ကဲထီၣ်ဝဲဒၣ်ဒ်သိးပှၤသူပှၤပိၤကန့ၣ်သ့မ့ၢ်နီၤ, အဃိသတးန့ၣ် အဝဲတအဲၣ်ဒိးဝဲဒၣ်လၢတၢ်ဝဲန့ၣ်ကဲထီၣ်ဘၣ် အဲၣ်ဒိးမၤသံဝဲဒၣ် မသူစၤတဝဲနီၤ, ဘျီဖဲန့ၣ်တဝဲအသံနၢ်တဝဲန့ၣ်နီၤ ဟ့ၣ်လီၤဝဲဒၣ်တၢ်ကလုၢ်လၢ ပှၤဒူပှၤဃိၤတဝဲလၢလဲၤမၤသံဝဲဒၣ် မသူစၤမ့ၢ်န့ၣ်န့ၣ်နီၤ အဝဲကဟ့ၣ်ဝဲဒၣ်အီၤတၢ်လၤကပီၤဖးဒိၣ်လီၤနီၤ, ဖဲန့ၣ်န့ၣ်နီၤ ပှၤပိာ်ခွါတနီၤနီၤ လဲၤဝဲဒၣ်နီၤ လၢကလဲၤမၤသံဝဲဒၣ်မသူစၤနီၤ, ဘၣ်ဆၣ်ဒီးပှၤလဲၤအီၤန့ၣ် ပှၤတဟဲက့ၤဘၣ်နီၤ, ဘၣ်မနုၤဃိလဲၣ်နီၤ, ပှၤသ့ၣ်တဖၣ်အံၤန့ၣ်နီၤ မသူစၤမ့ၢ်ကွၢ်ဘၣ်လီၤလၢအမဲာ်ချံတဘျီလီၤန့ၣ် အကဲထီၣ်ဝဲဒၣ်လၢၢ်ထူၣ်လီၤမ့ၢ်နီၤ, မသူစၤန့ၣ် အဝဲတအဲၣ်ဒိးကဲထီၣ်တၢ်ကန့ၣ်ဘၣ်နီၤ, မ့ၢ်ပှၤကွဲးဝဲဒၣ်အဂ့ၢ် ပှၤတဲအဂ့ၢ်ဒီး ပှၤတဲအီၤလၢပှၤပာ်လၢပှၤအၢပှၤသီတဂၤလီၤ, နာ်က့အနီၢ်ကီၢ်ဒီးမသူစၤန့ၣ်ယါနီၤ အဝဲပျံၤတၢ်ဖုးတၢ်နီၤ, ဒီးတနံၤတနံၤတဝဲန့ၣ် အက့ၢ်ဂီၤဆီတလဲနီၤ, အတလီၤဂာ်လၢဒ်သိးပှၤကညီဘၣ်န့ၣ် အကစၢ်နာ်က့သ့ၣ် သူၣ်ဘၣ်ဒိသးဘၣ်ဒိလီၤထံဧါ, ဒီးဘၣ်ဟးအိၣ်ခူသူၣ်လၢပှၤကျါဒ်န့ၣ်တဂၤလီၤမ့ၢ်နီၤ, ပှၤပာ်အီၤလၢတၢ်မုၢ်ဃၢ်မုၢ်ကန့ၣ်စ့ၢ်မ့ၢ်မ့ၢ်နီၤ, အကစၢ်သူၣ်ဘၣ်ဒိသးဘၣ်ဒိလီၤနီၤ, ဘၣ်ဆၣ်ဒီးအဝဲန့ၣ်တနံၤတဝဲန့ၣ်နီၤ ပှၤဒူပှၤဃိၤခွါတဂၤလၢအမံၤမ့ၢ် Perseus တဝဲန့ၣ်နီၤ, အဝဲတဝဲန့ၣ် ဘၣ်တၢ်ဟ့ၣ်ကူၣ်ဝဲဒၣ်လၢအသံနၢ်တဝဲလၢကလဲၤမၤသံဝဲဒၣ် မသူစၤတဝဲနီၤ, ဒီးအသံနၢ်တဝဲန့ၣ် ဟ့ၣ်လီၤန့ၢ်ဝဲဒၣ်ကတီၤတဘ့ၣ်နီၤ, ကတီၤတဘ့ၣ်န့ၣ်နီၤ အကဒုးဖျါဝဲဒၣ်မ့ၢ်နီၤ, ဒ်သိးလီၤဂာ်ဒ်သိးမဲာ်ထံကလးမ့ၢ်နီၤ, ဒီးအဝဲကလဲၤကၠီၣ်ဝဲဒၣ်ကတီၤတဘ့ၣ်နီၤ, ဒ်သိး အကကွၢ်ဝဲဒၣ်မသူစၤမ့ၢ်နီၤ, တၢ်အဝဲန့ၣ် အိၣ်လၢဖဲလဲၣ်ဖဲလဲၣ်နီၤ, ကကွၢ်ဝဲဒၣ်လၢဖဲအံၤလီၤနီၤ, ဘၣ်မနုၤဃိလဲၣ် အဝဲမ့ၢ်ကွၢ်ဘၣ်လၢအမဲာ်ချံန့ၣ် အမဲာ်ချံမ့ၢ်တိၢ်ဃီၤလိာ်သးန့ၣ် အဝဲကကဲထီၣ်လၢၢ်ထူၣ်န့ၣ်နီၤ, အဃိသတးန့ၣ် အဝဲလဲၤဝဲဒၣ်လၢကိးဝဲန့ၣ်လၢမသူစၤအိၣ်တဂၤလီၤနီၤ, ဘျီန့ၣ် အဝဲလဲၤဝဲဒၣ်နီၤ, ဘျီဒ်န့ၣ် ပာ်လီၤသးလၢကမၤသံဝဲဒၣ်မသူစၤလီၤနီၤ, ဒီးအဝဲလဲၤဝဲဒၣ်ကစုကစုအီၤဒီး လဲၤဝဲဒၣ်ဒၣ်န့ၣ် ဘၣ်လၢမသူစၤမံအဆၢကတီၢ်နီၤ, ဘျီအဝဲ ဒိဝဲဒၣ်မ့ၢ်နီၤ, ထံၣ်ဝဲဒၣ်လၢမုၢ်သူၣ်စၢ်မံနီၤ, ဘျီန့ၣ် ဒိဝဲဒၣ်ကတီၤတဘ့ၣ်လၢလီၤဝဲ မဲာ်ထံကလါလဲၤကးဘူးဝဲဒၣ်ကယီကယီနီၤ. မ့ၢ်ဝံၤန့ၣ်နီၤ ဟံးထီၣ်ဝဲဒၣ် အဒိးက့ၣ်ဖးထီမ့ၢ်နီၤ, ဒိးတခါန့ၣ် အက့ၣ် အကနၣ်ဒဝဲန့ၣ် က့ၣ်ကန့ၣ်, ဘျီန့ၣ် ကူးဝဲဒၣ်မုၢ်သူၣ်စၢ်အကိၣ်ဒဝဲနီၤ. ဖဲန့ၣ်ထံၣ်ဃီန့ၣ် မုၢ်သူၣ်စၢ်ဒဝဲန့ၣ်နီၤ အခိၣ်သးဃံလီၤတဲာ်ဝဲဒၣ်နီၤ. ဘျီန့ၣ် အခိၣ်ဆူၣ်လၢကဲဂုၢ်သ့ၣ်တဖၣ်န့ၣ်နီၤ ဃူထီၣ်ညါတဘိတဘိကန့ၣ်နီၤ. ဘျီဖဲန့ၣ်န့ၣ်နီၤ Perseus န့ၣ် ကၠီထီၣ်ဝဲဒၣ်မုၢ်သူၣ်စၢ်ခိၣ်သးဃံဒဝဲ ဖဲန့ၣ်န့ၣ်နီၤ မုၢ်သူၣ်စၢ်အသွံၣ်ဒဝဲန့ၣ် လီၤကၠီၤဝဲဒၣ်နီၤ. ဖဲန့ၣ်ဒဝဲန့ၣ် လၢအသွံၣ်လီၤကၠီၤဒဝဲန့ၣ်နီၤ အိၣ်ဖျဲၣ်ထီၣ်ဝဲဒၣ်အဖိခံဂၤနီၤ. တၢ်ခါန့ၣ်အီၤန့ၣ် ကဲထီၣ်ဒ်လဲၣ်အီၤန့ၣ် တၢ်လၢအဝဲန့ၣ် တၢ်သူတၢ်ပိာ်ဒီး ပှၤဟီၣ်ခိၣ်ဖိန့ၢ်လိာ်သးမ့ၢ်နီၤ. အဃိသတးန့ၣ် လီၤဂာ်လၢတၢ်သူတၢ်ပိာ်ဒ်န့ၣ်တဝဲနီၤ. ဒီးအဖိပိာ်ခွါခံဂၤန့ၣ်နီၤ မ့ၢ်ဒၣ် Pegasus ဒီး Chrysaor တဝဲနီၤ. ဒီးတၢ်စံးဝဲဒၣ် Perseus တဝဲန့ၣ်နီၤ ဟဲက့ၤကၠီၤဝဲဒၣ်မုၢ်သူၣ်စၢ်ခိၣ်သးဃံဝဲန့ၣ်လၢ ကစၢ်မုၢ် Athena အိၣ်ဒီး ကစၢ်မုၢ် Athena တဝဲန့ၣ် ပာ်လီၤဝဲဒၣ်မုၢ်သူၣ်စၢ်ခိၣ်သးဃံဝဲအံၤနီၤ လၢအဝဲန့ၣ်တၢ်လုၢ်လီၢ်တဝဲနီၤ. ဒီးဘၣ်မနုၤဃိသးလီဝဲဒၣ်လဲၣ်နီၤ, တၢ်စံးဝဲဒၣ်လၢ အဝဲဆိၣ်ဃီၤဝဲဒၣ်မုၢ်သူၣ်စၢ်မ့ၢ်ဧါနီၤ, ဒီးမုၢ်သူၣ်စၢ်တဝဲန့ၣ်နီၤ တၢ်ဆိၣ်ဃီၤတခါန့ၣ်ဘၣ်အီၤန့ၣ် အကဲထီၣ်ဝဲဒၣ်ဒ်သိး တၢ်သူတၢ်ပိာ်လၢအအၢတကလုာ်ကန့ၣ်မ့ၢ်နီၤ. ဘျီတၢ်စံးဝဲဒၣ်ခိၣ်သးဃံဝဲန့ၣ်နီၤ အကစၢ်မ့ၢ်သံဘၣ်ဆၣ်ခိၣ်သးဃံဝဲန့ၣ်နီၤ အမဲာ်ချံတဝဲန့ၣ်နီၤ လီၤဂာ်ဝဲဒၣ်ဒ်သိးတၢ်စုကဝဲၤတခွါနီၤ, မ့ၢ်ကွၢ်ဘၣ်ဝဲဒၣ်ပှၤတဂၤန့ၣ် ကဲထီၣ်လၢာ်လီၤ. လၢတၢ်န့ၣ်အဃိန့ၣ် Athena တဝဲန့ၣ် မၤန့ၢ်ဝဲဒၣ်ခိၣ်သးဃံနီၤ ဒ်သိးလၢကပာ်ဝဲဒၣ်ဒ်သိးတၢ်စုကဝဲၤတခါတဝဲနီၤ. အဝဲန့ၣ်မ့ၢ်ဝဲဒၣ်နီၤ ပှၤလၢအလီၤပျံၤနီၤ လၢအခိၣ်သးဃံဆူၣ်ကဲဝဲဒၣ်ဂုၢ်နီၤ လၢအဒိၣ်တၢ်လီၤဂာ်လၢ ပယိၤနီၤ, ပိာ်မုၣ်လၢဘၣ်တၢ်ပာ်တၢ်ကမၣ်လၢအလိၤနီၤ, ပိာ်မုၣ်လၢဘၣ်တၢ်ဆိၣ်ဃီၤအီၤနီၤ, ပိာ်မုၣ်လၢဘၣ်တၢ်တဲအဂ့ၢ်အကျိၤပာ်ဒ့ၣ်ပာ်ကမၣ်အီၤနီၤ, လၢတၢ်စံၣ်စိၤသ့ၣ်တဖၣ်အပူၤ မုၢ်သူၣ်စၢ်အဂ့ၤတဝဲနီၤ. ဘၣ်ဆၣ်ဒီးနမ့ၢ်ဆိကမိၣ်ထံထံနီၤ မုၢ်သူၣ်စၢ်တဝဲန့ၣ် အတၢ်ကမၣ်တအိၣ်နီတမံၤဘၣ်နီၤ. အတၢ်ကမၣ်န့ၣ်မ့ၢ်ဒၣ်လၢအဒိၣ်တၢ်ဂ့ၤဒိၣ်န့ၢ်ဒံးပှၤခဲလၢာ်, အဒိၣ်တၢ်ဂ့ၤဒိၣ်န့ၢ်ဒံးကစၢ်မုၣ်ဒီး ကစၢ်မုၣ်တဝဲန့ၣ် အသးက့ၣ်ဘၣ်ဝဲဒၣ်အီၤနီၤ. ဒီးကစၢ်ခွါလၢ အပှဲၤဒီးတၢ်သူၣ်လီသးကွံနီၤ, တၢ်သူၣ်ကတၢၢ်သးကတၢၢ်တဝဲနီၤ, မၤဟးဂီၤဝဲဒၣ်အဝဲအတၢ်အိၣ်မူနီၤ. နီၢ်ကီၢ်န့ၣ် အဝဲကဲမုၣ်ကနီၤစီဆှံတဂၤလၢနီၤ အတီဒီးအကစၢ်မုၣ်နီၤ အဲၣ်ဒိးမၤတၢ်လၢအဂ့ၤလီၤ. ဘၣ်ဆၣ်ဒီး အတၢ်ဃံတၢ်လၤဝဲအံၤန့ၣ်နီၤ ဒီးကဲထီၣ်ဝဲဒၣ် jealousy လၢပှၤလၢ အတဂ့ၤထဲသိးအီၤဘၣ်နီၤ, ကစၢ်မုၣ်ဒၣ်လဲာ်, ဒီးတၢ်ကူၣ်ဝဲဒၣ်အီၤမ့ၢ်ဘၣ်တဲန့ၣ်နီၤ, ဒီးတၢ်မၤဟးဂီၤဝဲဒၣ်တၢ်အိၣ်မူန့ၣ်လီၤနီၤ. အဝဲအံၤန့ၣ်မ့ၢ်ဝဲဒၣ် story လၢတဟါညါအံၤ သုဒိကနၣ်မုာ်ဧါ, သုဒိကနၣ်မ့ၢ်မုာ်န့ၣ် ဟ့ၣ်ယၤ thumbs up, ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel, follow Facebook page. နမ့ၢ်အဲၣ်ဒိးနၢ်ဟူဘၣ်ဒ် ပှၤဟ့လ့ၣ်ဖိအတၢ်စံၣ်ဃဲၤဒ်အံၤနီၤ, Greek mythology န့ၣ်နီၤ, ကွဲးလီၤလၢ comment နီၤ, လီၤစ့ၢ်ဝံၤစးဒိၣ်မးနီၤ. အဝဲန့ၣ် Greek mythology သ့ၣ်တဖၣ်န့ၣ် ဒီးယကတဲပၠးအါထီၣ်ဝဲဒၣ်သုန့ၣ်လီၤ. တၢ်ဘျုးကိးဂၤဒဲး.